ယွၤအကလုၢ်ကထါ လီၤဆီဒၣ်တၢ်ဖဲလံာ်မၤတၢ် Acts chapter 9 verses 20 to 22 လံာ်မၤတၢ်အဆၢဒိၣ် 9 အဆၢဖိ 20 တုၤလၢ 22 ယအဲၣ်ဒိးဖးက့ၤလံာ်စီဆှံတဆၢအံၤန့ၣ်လီၤ. ဒီးတနံၤညါအံၤန့ၣ် ပတၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် တၢ်အိၣ်မူမ့ၢ်လံာ်မဲာ်ဖျၢၣ် လၢပှၤကိးဂၤဒဲးဖးအီၤလီၤ. ကလီၤဝါတၢ်ကတိၤဝဲဒၣ် action louder than speak. ပမ့ၢ်ကွၢ်ဒၣ်လၢလံာ်စီဆှံတဆၢအံၤန့ၣ် တဲဝဲဒၣ်အိၣ်အနံၤအသီတနီၤနီၤ, ဒီးအပျဲၢ်အဘီၣ်လၢဒၤမ့းစ့းအပူၤလီၤ. ဒီးစံၣ်တဲၤတဲလီၤတကီၢ်ခါလၢဘူၣ်ဘျီၣ်တဖၣ်အပူၤ, လၢယ့ၣ်ၡူးတဂၤအံၤမ့ၢ်ယွၤအဖိခွါလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ်န့ၣ် ပာ်အသးကမၢကမၣ်ဒီးစံးဝဲဒၣ်, ပှၤတဂၤအံၤမ့ၢ်ပှၤလၢအမၤဟးဂီၤပှၤလၢအကိးထီၣ်တၢ်အမံၤအံၤ လၢယရူၤၡလ့ၣ်အပူၤ, ဒီးဟဲဖဲအံၤဒ်သိးအကစၢဃာ်အီၤ, ဒီးကက့ၤစိာ်အီၤဆူပှၤလုၢ်တၢ်အခိၣ်တဖၣ်အအိၣ်တမ့ၢ်ဘၣ်ဧါ. စီၤစီလူး, စီၤစီလူး မ့ၢ်ပှၤတဂၤလၢအအိၣ်ဒီး history ဖဲအမၤသံဝဲဒၣ် စီၤစတ့ဖၣ် အဝဲဒၣ်အၢၣ်လီၤဝဲဒၣ် တကးဒံးဘၣ် ပမ့ၢ်ကွၢ်ဝဲဒၣ်ဖဲ အဆၢဖိ 8, အဆၢဒိၣ် 8 အဆၢဖိ 3 န့ၣ်တဲဒၣ်, ဒီးစီၤစီလူးတဂၤန့ၣ် မၤဟးဂီၤတၢ်အိၣ်ဖှိၣ်, ဒီးလဲၤနုာ်ဝဲ တဟံၣ်စဲတဟံၣ်စဲ, တအိမ်ဝင်တအိမ်ထွက်, ယုံကြည်သူတွေကို ဆွဲထုတ်ခဲ့သော သမိုင်းရှိသော စော မ့ၢ်ဒၣ်စီၤစီလူး, ဒီးတကးဒံးဘၣ်တဲလဲၣ်, မိၢ်ပှၢ်ပိာ်ခွါဒီးပှၤပိာ်မုၣ်ဒီးဟ့ၣ်လီၤကွံာ်အီၤဆူဃိာ်ပူၤ, အအံၤမ့ၢ်ဝဲဒၣ်အဝဲအ history အဘၣ်, အ history အဘၣ်, လၢပှၤကိးဂၤဒဲးသ့ၣ်ညါဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်ပ history, တၢ်လၢ history န့ၣ် နပာ်ခူသူၣ်အီၤတန့ၢ်ဘၣ်. ပှၤတဂၤတဂၤလၢနဆၢထၢၣ်လၢအမဲာ်ညါ, လၢနကစံးကတိၤကစၢ်ယွၤအကလုၢ်ကထါဒၣ်လဲာ်, တၢ်မ့ၢ်တၢ်တီတခါလၢနအိၣ်မူတ့ၢ်န့ၣ် ပှၤတသးပ့ၤနီၣ်ဘၣ်. တၢ်မ့ၢ်တၢ်တီတခါလၢနအိၣ်မူတ့ၢ်န့ၣ် ပှၤတသးပ့ၤနီၣ်ဘၣ်. အဃိပကထံၣ်ဘၣ်ဒၣ်လၢဖဲလံာ်မၤတၢ် 9 ဆၢဖိ 22 န့ၣ် အဝဲလဲၤတုၤလၢဘူၣ်ဘျီၣ်ပူၤ, အသးဆီတလဲအသးဝံၤလံ. လၢဒၤမ့းစ့းကျဲန့ၣ် အသးဆီတလဲအသးဝံၤလံ. ဖဲအဝဲတုၤလၢဘူၣ်ဘျီၣ်ပူၤဒီး အဝဲဒၣ်စံၣ်တဲၤတဲလီၤတၢ် မတၤမးတနာ်, မတၤမးတဆိကမိၣ်ဒိၣ်အီၤ, မတၤမးအတၢ်ကတိၤစ့ၢ်ကီး မတၤမးတ recommendation, recommend အီၤနီတဂၤဘၣ်. ပှၤတဂၤအံၤ တဲအီၤဒ်တဲဝဲဒၣ် ခရံာ်မ့ၢ်တၢ်အုၣ်က့ၤခီၣ်က့ၤ, ခရံာ်မ့ၢ်ပှၤတဂၤလၢ မ့ၢ်ဒၣ်ယွၤအဖိခွါ တဲဝဲဒၣ်, စီၤပီလူးအသးဆီတလဲ, စီၤစီလူးအသးဆီတလဲအသးန့ၣ် တဲဝဲဒၣ်အကံကဲးလီၤ. ဘၣ်ဆၣ်ပကထံၣ်ဘၣ်ဒၣ်လၢပှၤကနၣ်တၢ်သ့ၣ်တဖၣ်န့ၣ်, ပှၤကနၣ်တၢ်သ့ၣ်တဖၣ်န့ၣ် တဲဝဲဒၣ်လဲၣ်, ပှၤတဂၤအံၤတမ့ၢ်ဝဲဒၣ် ပှၤလၢအဟးတဟံၣ်ဘၣ်တဟံၣ်ဒီး ဟးလူၤဖီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးက့ၤကိးဝဲဒၣ်ဆူယရူၤၡလ့ၣ်အဃိာ်ပူၤတမ့ၢ်. အခဲအံၤစ့ၢ်ကီးဟဲဝဲဒၣ်န့ၣ် ဒ်သိးကမၤကီမၤခဲဝဲဒၣ် ပှၤခရံာ်ဖိလၢအဒိးကိးလီၤအသးလၢအမ့ၢ်ဝဲဒၣ် ခရံာ်အဖိသ့ၣ်တဖၣ်တမ့ၢ်. အဃိသတးန့ၣ် အဝဲဒၣ်စံၣ်တဲၤတဲလီၤတၢ်ဒ်လဲၣ်ဒ်လဲၣ်န့ၣ် အ history လၢအမ့ၢ်ဒၣ်အ background တခါအံၤ အတၢ်ကတိၤတၢ်သီၣ်ဒိၣ်န့ၢ်ဒံး အဝဲကတိၤတၢ်န့ၣ်လီၤ. တနံၤညါအံၤ ပာ်သူၣ်ပာ်သး, ပကစံးကတိၤမစးတၢ်ထဲလဲၣ်ထဲလဲၣ် action louder than speech န့ၣ်လီၤ. ပကမူမစးထဲလဲၣ်ထဲလဲၣ် အခဲအံၤအဂ့ၤကတၢၢ် ပတၢ်စံၣ်စိၤတဲစိၤဒုးကအိၣ်တ့ၢ်ဝဲဒၣ် တဘျီခါပမ့ၢ်ဒ်လဲၣ်ဒ်လဲၣ်န့ၣ် ပှၤကညီဒုးကထံၣ်ပှၤသပှၢ်ပှၢ်လီၤ. အဂ့ၢ်ဒ်လဲၣ်, တၢ်လၢတၢ်စံၣ်စိၤတဲစိၤန့ၣ် နလီအီၤတသ့ဘၣ်. စီၤပီလူးဘၣ်, စီၤစီလူးစးထီၣ်ဝဲဒၣ်အတၢ်အိၣ်မူခဲအံၤန့ၣ် စးဟီသရၣ်လၢဘူၣ်ဘျီၣ်ပူၤ တဲဝဲဒၣ်ကစၢ်ခရံာ်မ့ၢ်ယွၤအဖိခွါဒီးတၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ပကထံၣ်ဘၣ်ဒၣ်လၢ ပှၤလၢအဒိကနၣ်တၢ်သ့ၣ်တဖၣ်တဲဒၣ် ပှၤတဂၤအံၤ တမ့ၢ်ပှၤလၢအဟးဖီၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ဒီးက့ၤကိးဝဲဒၣ်လၢယရူၤၡလ့ၣ်ဒီးစံၣ်ညီၣ်ဝဲဆါဆါဧါ. အဃိတနံၤညါအံၤ တဘျီတခီၣ် လၢပတၢ်စးထီၣ်ပတၢ်အိၣ်မူ, ပတၢ်စးထီၣ်မၤတၢ်သးခုကစီၣ်, ပတၢ်စးထီၣ်ပမုၢ်နံၤသ့ၣ်တဖၣ်တဘျီဘျီ, ပှၤတနာ်ပှၤအိၣ်န့ၣ်လီၤ. ပစးထီၣ်ဘၣ်လၢတၢ်ကီတၢ်ခဲအိၣ်န့ၣ်လီၤ. ပစးထီၣ်ဘၣ်လၢတၢ်တမုာ်တလၤအိၣ်န့ၣ်လီၤ. ဂ့ၤဒ်လဲၣ်, ပတၢ်စံၣ်စိၤကိးဂၤန့ၣ် ကတိၤတၢ်သီၣ်ဒိၣ်န့ၢ်ဒံး ပဝဲသ့ၣ်တဖၣ်ပတၢ်အိၣ်မူန့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲယကပာ်စုအခါန့ၣ် ပှၤဟဲလီၤသံကွၢ် ကီၢ်ကးဟဲလီၤသံကွၢ်တၢ်, တဲဝဲဒၣ် သရၣ်အဲၣ်လီၤလး ပကပာ်စုအီၤန့ၣ်လီၤ. ဖဲန့ၣ်သရၣ်တဂၤတဲဒၣ်, သရၣ်အဲၣ်လီၤလးဒ်ပပာ်စုဘၣ်ကဖျဲးဧါ, ပမၤတွဲသကိးတၢ်ဒီးဘၣ်ကသ့ဧါ. ဆိဒီးအဝဲဒၣ် ဟ့ၣ်ထီၣ်ဝဲဒၣ်အတၢ်စံးတၢ်ကတိၤန့ၣ် တကမၣ်ဃီဘၣ်, မ့ၢ်စဲဃဲးန့ၣ်လီၤ. တဘျီဘျီပဝဲသ့ၣ်တဖၣ် တဘျီဘျီပဘၣ်ယိၣ်တၢ်မး, အခီပညီန့ၣ် တၢ်တခါအံၤန့ၣ် မ့ၢ်ကကဲထီၣ်ကစီဒီဧါ, ပှၤတဂၤအံၤန့ၣ် နနာ်အီၤသ့ကစီဒီဧါ. တဘျီဘျီ တဘၣ်သုတဲ ပှၤကဒဲကဒဲလၢပမၤသကိးတၢ်ဒီးပှၤဒီး နာ်ပှၤကီဒိၣ်မးန့ၣ်လီၤ. ဘၣ်ဆၣ်တနံၤညါအံၤမး တၢ်သးခုဝဲဒၣ်တခါ, မတၤမးမ့ၢ်တနာ်နၤဆိ နတံၤသကိးဒၣ်လဲာ် မ့ၢ်တနာ်နၤဆိ, ကစၢ်ယွၤလၢ နမၤအတၢ် လၢတၢ်ပီၢ်ယၢ်လီၤသး ဒီးတၢ်ဆီၣ်လီၤသးန့ၣ် အဝဲဒၣ်နာ်နၤ, နာ်နၤတကးဒံးဘၣ်, အဝဲဒၣ်မ့ၢ်ပှၤတဂၤလၢ ဒိကနၣ်စ့ၢ်ကီး တၢ်လၢနမၤလၢအဂီၢ်န့ၣ်လီၤ. အအံၤမ့ၢ်တၢ်တခါလၢဟ့ၣ်က့ၤပှၤတၢ်သးမုာ်န့ၣ်လီၤ. ပှၤကညီဒ်ဖီၣ်က့ၤပှၤလၢ history, ပှၤကညီဒ်ဖီၣ်က့ၤပတၢ်အိၣ်မူန့ၣ်လီၤ. အဃိသတး စီၤစီလူးအံၤက့ၤ အဝဲဒၣ်စံၣ်တဲၤတဲလီၤတၢ်လၢခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်, တၢ်အိၣ်မူလၢအဝဲအိၣ်မူန့ၣ် မ့ၢ်ပှၤလၢအလူၤဖီၣ်ပှၤခရံာ်ဖိ, နသးနာ်ဒ်လဲၣ်. ဘၣ်ဆၣ်တနံၤညါအံၤ ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် ပှၤတဂၤအံၤကမ့ၢ်ဝဲဒၣ် ပှၤတဂၤလၢ ယဃုထၢအီၤလၢကဟ့ၣ်လီၤအသးလၢ ပှၤတခီဘီမုၢ်သ့ၣ်တဖၣ် ဒ်သိးကမ့ၢ်ဝဲဒၣ် ပှၤစံၣ်တဲၤကစၢ်ကလုၢ်ကထါန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအတၢ်ဃုထၢ, ပှၤကညီမ့ၢ်တနာ်နၤနီတဂၤဆိ, ယွၤအိၣ်ဒီးတၢ်တိာ်လၢကဃုထၢနၤ လၢအဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ယွၤအိၣ်ဒီးတၢ်တိာ်လၢနဂီၢ် လၢအဝဲဒၣ်အလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိတနံၤညါအံၤ ပဝဲတနီၤနီၤ ပအိၣ်ဒီးတၢ်ဂ့ၢ်အါမံၤလၢတၢ်ဆူးတၢ်ဆါအလီၢ်မံခိၣ်, တနီၤနီၤဘၣ်သ့ၣ်သ့ၣ်ကမ့ၢ်ဝဲဒၣ် COVID အဃိ, တနီၤနီၤကမ့ၢ်ဝဲဒၣ်လၢ cancer အဃိ, တနီၤနီၤကမ့ၢ်လၢတၢ်ကွၢ်ဆၢၣ်မဲာ်အါမံၤအဖီခိၣ် တဘျီဘျီပသးလီၤဘှံးသ့ဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်ကိးဂၤဒဲး ကစၢ်ယွၤတဲဝဲဒၣ် အိၣ်ဒီးအကလုၢ်ကထါလၢ အိၣ်ဒီးတၢ်တိာ် လၢပဝဲသ့ၣ်ကိးဂၤဒဲးအဖီခိၣ်လၢအလၤကပီၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဒၣ်လံာ်စီဆှံ လၢအမ့ၢ်ဒၣ် လံာ်ခံကရံၣ်သူးအဆၢဒိၣ် 3 န့ၣ် ပကပာ်သူၣ်ပာ်သး ပဝဲသ့ၣ်တဖၣ်အံၤန့ၣ် စီၤပီလူး အဝဲဒၣ်ဟ့ၣ်ပလီၢ်က့ၤ ပှၤကရံၣ်သူးဖိသ့ၣ်တဖၣ် ဒီးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ် တဲဝဲဒၣ်မနုၤလဲၣ်, သုဝဲသ့ၣ်အံၤ သုမ့ၢ်ပလံာ်ကွဲးအသး လၢပသးအလိၤ, ဒီးပှၤကညီသ့ၣ်ညါဝဲဒီးဖးဝဲခဲလၢာ်လီၤ. ဘၣ်သ့ၣ်သ့ၣ်ပှၤတခီဘီမုၢ်ဖိသ့ၣ်တဖၣ် တဖးလံာ်စီဆှံဘၣ်. ဘၣ်ဆၣ်တနံၤအံၤဖးနၤဒီးယၤပတၢ်အိၣ်မူ, ကွၢ်ဝဲဒၣ်ပတၢ်အိၣ်မူ, အိ, ပှၤခရံာ်ဖိသ့ၣ်တဖၣ်မ့ၢ်ပှၤဒ်အံၤန့ၣ်လီၤ. ဒီးအဝဲသ့ၣ်ထံၣ်ဝဲဒၣ်ခရံာ်ဒ်န့ၣ်လီၤ. လၢပဝဲသ့ၣ်တဖၣ်အဃိ ခရံာ်အလၤကပီၤထီၣ်ဧါ. မ့မ့ၢ်လၢပဝဲသ့ၣ်တဖၣ်အဃိ ခရံာ်အလၤကပီၤဟါမၢ် ပကဘၣ်ဆိကမိၣ်က့ၤပတၢ်အိၣ်မူ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမ့ၢ်ဝဲဒၣ်လံာ်မဲာ်ဖျၢၣ်သ့ၣ်တဖၣ် လၢပှၤဖးပှၤန့ၣ်လီၤ. တကးဒံးဘၣ်တဲဝဲဒၣ်ဒ်လဲၣ်, သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ အိၣ်ကွဲးအသးလၢကသံၣ်ထံတမ့ၢ်ဘၣ်. အိၣ်ကွဲးအသးလၢကသံၣ်ထံတမ့ၢ်ဘၣ်. တမ့ၢ်ပှၤကွဲးဃာ်အီၤလၢကသံၣ်ထံဘၣ်. မ့ၢ်လၢယွၤလၢအမူဝဲတဂၤန့ၣ်အသး လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်. မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤန့ၣ်လီၤ. အခီပညီန့ၣ် တနံၤအံၤလံာ်မဲာ်ဖျၢၣ်လၢကစၢ်ယွၤဒိလီၤပှၤတၢ်မၤ တမ့ၢ်လၢလံာ်လၢတၢ်ကွဲးအီၤလၢ စီၤပဲၣ်ဒိၣ် ဘောဖဲဒိၣ်ဘၣ်. မ့မ့ၢ်တခီမ့ၢ်လၢလံာ်လၢဘၣ်တၢ်ကွဲးအီၤလၢသးန့ၣ်လီၤ. အဃိသတးပမ့ၢ်ကွၢ်ဒၣ် ယၡါယၤအဆၢဒိၣ် 49 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်, ကစၢ်ယွၤကွဲးနီၣ်ဃာ်ပမံၤလၢအစုညါသးလိၤန့ၣ်လီၤ. ဃိတနံၤအံၤပဝဲသ့ၣ်ကိးဂၤဒဲး ပတသ့ၣ်ညါလီၤပသးခဲလၢာ်ဘၣ်. ပခိၣ်သူအဘိအိၣ်ထဲလဲၣ် ပတသ့ၣ်ညါဘၣ်ဆၣ်, ကစၢ်ယွၤသ့ၣ်ညါတၢ်ခဲလၢာ်, ဒီးသ့ၣ်ညါပမံၤခဲလၢာ်န့ၣ်လီၤ. အဂ့ၢ်ဒ်လဲၣ်, မ့ၢ်ကစၢ်ယွၤတဂၤလၢသးစဲပှၤ. အဃိတနံၤအံၤန့ၣ် တၢ်လၢထီဘိယတဲတခါန့ၣ်, ပမ့ၢ်သံကွၢ်ကစၢ်ယွၤဧိၤ, ပှၤလၢနသးစဲအီၤကတၢၢ်န့ၣ် မ့ၢ်မတၤလဲၣ်န့ၣ် ကနဲၣ်ပျးဝဲဒၣ်နၤဒီးယၤ မ့ၢ်ဒၣ်သုန့ၣ်လီၤ. ဘၣ်ဆၣ်တနံၤအံၤအအီစ့ၣ်ယၤကံအီၤန့ၣ် ပဝဲသ့ၣ်တဖၣ်လၢအမ့ၢ်ဒၣ်အပျဲၢ်အဘီၣ်သ့ၣ်တဖၣ် တနံၤအံၤနသးစဲကတၢၢ် မတၤလဲၣ်န့ၣ် ပဝဲသ့ၣ်တဖၣ် ပတဲအီၤလၢပတၢ်ဘၣ်သး, ယသးလီတၢ်မနုၤ, ယသးလီတၢ်မတၤန့ၣ်လီၤ. အဃိတနံၤအံၤ ယွၤသးစဲနၤ, သ့ၣ်ညါဝဲဒၣ်တၢ်လၢနသးလီခဲလၢာ်ခဲဆ့န့ၣ်လီၤ. အဃိတနံၤအံၤ တၢ်သးစဲဒီးကစၢ်ယွၤ မ့ၢ်တၢ်တခါလၢအရ့ဒိၣ်န့ၣ်လီၤ. ပှၤလၢအသးစဲဒီးကစၢ်ယွၤအံၤန့ၣ် အတၢ်အိၣ်မူကိးဂၤန့ၣ် မ့ၢ်လံာ်မၢဖျၢၣ်လၢနဖးအီၤသ့န့ၣ်လီၤ. တလိၣ်ကတိၤတၢ်ဘၣ်. တလိၣ်ကတိၤတၢ်ဘၣ်. အတၢ်အိၣ်မူကိးနကွၢ်ထဲခါအိၣ်လီၤဆီန့ၣ်လီၤ. လၢပအိၣ်တီအူဖံအဖုအိၣ်တဂၤ, အသးပှၢ်လံ. အဝဲဒၣ်ဟီသရၣ်တဘၣ်, စံၣ်တဲၤတဲလီၤတၢ်စ့ၢ်ကီးတသ့, သးဝံၣ်တၢ်စ့ၢ်ကီးကလုာ်တလိၣ်. ဘၣ်ဆၣ်အဝဲဒၣ် ဒ်အမ့ၢ်ဒၣ်သ့ၣ်ခိၣ်တဂၤအသိးန့ၣ် တနံၤတနံၤပှၤဘျၢဘၣ်ထံ လၢအဝဲဒၣ်ဟဲက့ၤကိးဝဲဒၣ်န့ၣ် တစှၤန့ၣ်တနံၤန့ၣ် တစှၤန့ၣ်သၢဂၤလွံၢ်ဂၤဘၣ်. အဝဲဒၣ်တမ့ၢ်စံၣ်တဲၤတဲလီၤတၢ်ဘၣ်ဘၣ်, ဘၣ်ဆၣ်အပျဲၢ်လၢဟဲမၤသကိးတၢ်ဒီးသ့ၣ်တဖၣ်ကိးဂၤဒဲး ကဲထီၣ်ပှၤကစူၢ်က့ၤနာ်က့ၤတၢ်ကိးဂၤဒဲး, ဖဲန့ၣ်လူမျိုးစုံ ဒီးဒ်န့ၣ်အသိးပထံၣ်ဘၣ် လၢတၢ်အိၣ်ဖှိၣ်ပူၤပမုၢ်ဂၤတဂၤ, အဝဲမုၣ်ကမဲလီၤ, အဟီသရၣ်တဘၣ်ဘၣ်, ဘၣ်ဆၣ်လီၤကမၢကမၣ်တခါ, အခဲအံၤဒုးမ့ၢ်လၢ COVID အဃိအဝဲဒၣ်ဟဲဘါတသ့ဘၣ်. ဘၣ်ဆၣ်အဝဲဒၣ် မၤမံချုးန့ၣ် ဂီၤခီ dawn prayer ဟဲတုၤလံ, morning devotion ဟဲတုၤလံ, noon service ဟဲတုၤလံ, ဟါခီသးစၢ်ဟဲတုၤလံ. ပှၤဟဲအိၣ်ဝဲဒၣ်လၢဟံၣ်န့ၣ် အဟံၣ်န့ၣ် ကၠိဖိတနီၤ, တနီၤနီၤကဆီကွါတနီၤ, ခဲလၢာ်ကဲထီၣ်ခရံာ်ဖိခဲလၢာ်အအီစ့ၣ်ယၤကံ, တမ့ၢ်စံၣ်တဲၤတဲလီၤတၢ်ဘၣ်ဘၣ်, ဘၣ်ဆၣ်အဝဲသ့ၣ်ဟံၣ်ပှၤလၢဟဲအိၣ်န့ၣ် ကဲထီၣ်ပှၤစူၢ်က့ၤနာ်က့ၤတၢ်ခဲလၢာ်လီၤ. ယသုကွၢ်အီၤမ့ၢ်သုတဲအီၤဒ်လဲၣ်, ယစံၣ်တဲၤတဲလီၤပသ့ၣ်တၢ်ထဲအံၤတၢ်မး, မ့ၢ်လၢယဃိမ့ၢ်ပှၤဘျၢက့ၤထံအိၣ်အီၤတဂၤဂၤ ယသ့ၣ်နီၣ်လၢသရၣ်ဒိၣ်တဂၤတဲဒၣ်ဒ်လဲၣ် ဖဲသရၣ်အန့ၣ် Franklin Graham ဟဲဝဲဒၣ်လၢယိၤကီၢ်န့ၣ်, ဟဲဝဲဒၣ်လၢအဝဲဒၣ်အ church ဒီးအတၢ်စံၣ်တဲၤတဲလီၤဒၣ် John chapter 3:16 အိၣ်ဒၣ် For God so loved the world ဒီးတၢ်ဂ့ၢ်တခါအံၤ သးစံၣ်တဲၤတဲလီၤတနံၣ်တကန့ၣ် သၢဘျီလွံၢ်ဘျီဘၣ်, ဘၣ်ဃးသးစံၣ်တဲၤတဲလီၤတၢ်အံၤန့ၣ် မတၤမးတစူၢ်က့ၤနာ်က့ၤကစၢ်ခရံာ်ဘၣ်. Franklin Graham ဟဲဒီးစံၣ်တဲၤတဲလီၤဒီး ကစၢ်ယွၤအဲၣ်သုလီၤ. ပှၤကိးဂၤဒဲးအသးဆီတလဲဟ့ သးသံကွၢ်သရၣ်ဧၢ, တၢ်ဂ့ၢ်တခါအံၤစံၣ်တဲၤတဲလီၤထီဘိလီၤ. ဘၣ်ဆၣ်နဟဲတဲဝဲဒၣ်ကစၢ်ယွၤအဲၣ်သုလီၤဒီး တၢ်ဆီတလဲမၤသးဘျၢတၢ်မနုၤအဂ့ၢ်လဲၣ်. တဲဒၣ်သရၣ်ဧၢ, ကမ့ၢ်နဲနစံၣ်တဲၤတဲလီၤတၢ်တဂၤလၢ်သၢ ဝဲပစံၣ်တဲၤတဲလီၤတၢ်တမ့ၢ်တဂၤဘၣ်. ဖဲယစံၣ်တဲၤတဲလီၤတၢ်အခါန့ၣ် ပှၤအိၣ်ဝဲဒၣ်အဂၤ 200 ဃၣ်ဃၣ် လၢတၢ်အိၣ်ဖှိၣ်ပူၤ ဘါထုကဖၣ်ဒီးဆီၣ်ထွဲယၤ လၢတၢ်ထုကဖၣ်န့ၣ်လီၤ. အဃိတနံၤအံၤ စုကဝဲၤလၢပှၤစူၢ်က့ၤနာ်က့ၤတၢ်အဂီၢ် အဂ့ၤကတၢၢ်လၢအဂ့ၤန့ၢ်ဒံး rocket, ဂ့ၤန့ၢ်ဒံး nuclear ဒ်မ့ၢ်ဒၣ် တၢ်ထုကဖၣ်လီၤ. More prayer, more power န့ၣ်လီၤ. အဃိသတးန့ၣ် တၢ်သံကွၢ်အိၣ်ဒီးသ့, less prayer, less power. Okay, ဆိုတော့ no prayer, no power န့ၣ်. ဆိုတော့ တနံၤအံၤပဝဲသ့ၣ်တဖၣ်အံၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ဘၣ်မနုၤအဃိ ပဘၣ်အိၣ်ဝဲဒၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီလာ်လဲၣ်. ထါစံးထီၣ်ပတြၢၤ 104 အဆၢဖိ 1 န့ၣ်တဲပှၤဒ်လဲၣ်, ယွၤယကစၢ်ဧၢ, နဒိၣ်နီၢ်မးလီၤ. ကစၢ်ယွၤဒိၣ်န့ၢ်ဒံးတနံၤအံၤတၢ်ကွၢ်ဆၢၣ်မဲာ်ခဲလၢာ်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ်န့ၣ် ပ connection တၢ်ဘၣ်ထွဲဒီးကစၢ်ယွၤ မ့ၢ်တမံဒ်န့ၣ် ပဝဲသ့ၣ်တဖၣ်တၢ်ကီတၢ်ခဲသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ် ဒိၣ်န့ၢ်ဝဲဒၣ် ပဝဲသ့ၣ်တဖၣ်သ့ဝဲဒၣ်အါတက့ၢ်န့ၣ်လီၤ. အဃိတနံၤအံၤန့ၣ် သရၣ်လၢစံၣ်တဲၤတဲလီၤတၢ်တဂၤအဂီၢ် အပျဲၢ်လၢအဘါထုကဖၣ်ဒီးအဝဲဒၣ်တၢ်ကတိၤလီၤဆီအသိးန့ၣ် တနံၤအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဝဲသ့ၣ်တဖၣ်လၢပဟံၣ်ဖိဃီဖိအဂီၢ် ပမ့ၢ်ဆီလီၤတၢ်ထုကဖၣ် လၢပတၢ်ကရၢကရိအဂီၢ် ပမ့ၢ်ဆီလီၤတၢ်ထုကဖၣ်, လၢပှၤဘၣ်ဆူးဘၣ်ဆါအဂီၢ် ပမ့ၢ်ဆီလီၤတၢ်ထုကဖၣ်, လၢတနံၤညါအံၤကခးစိတၢ်န့ၣ်, တနံၤညါအံၤ တၢ်ဆူးတၢ်ဆါလၢကစၢ်ယွၤမၤတဘျါက့ၤတသ့တအိၣ်နီတခါဘၣ်. အဂ့ၢ်လဲၣ်, လူၤကၣ်အဆၢဒိၣ် 1 အဆၢဖိ 37 န့ၣ်တဲလဲၣ်, တၢ်လၢယွၤမၤတသ့တအိၣ်နီတမံၤဘၣ်. တနံၤညါအံၤသရၣ်မူလၢၢ် ဖဲကဘၣ်လဲၤစံၣ်တဲၤတဲလီၤတၢ်လၢအမဲရကၤန့ၣ် အဝဲဒၣ်မံမီၢ်ဝဲဒၣ်, ဒီးကိးပၢၢ်လီၤဝဲဒၣ်အမါ, ကၠူမိၢ်, ယမံမီၢ်တၢ်မံမီၢ်လၢယလဲၤစံၣ်တဲၤတဲလီၤတၢ်လၢအမဲရကၤဒ်အံၤ, နလဲၤစံၣ်တဲၤတဲလီၤတၢ်ဒ်လဲၣ်. I am nothing. God is everything. I am nothing plus God is everything equal to I am something. တနံၤညါအံၤ နမ့ၢ်ပာ်ဖှိၣ်နသးဒီးကစၢ်ယွၤတၢ်တမံၤမံၤ, တၢ်တမံၤမံၤ လၢကစၢ်ယွၤမၤန့ၢ်နၤသ့ဒ်န့ၣ်, ကစၢ်ယွၤကတဲာ်ကတီၤပာ်လံ. အဃိသတးဖဲယိၤဟၣ်အဆၢဒိၣ် 15 မ့ၢ်ကွၢ်လဲၣ်, ဒ်မ့ၢ်တစဲဘူးဒီးထူၣ်မိၢ်ပှၢ် သၣ်ထီၣ်တသ့ဘၣ်. ဒ်မ့ၢ်တစဲဘူးဒီးထူၣ်မိၢ်ပှၢ် သၣ်ထီၣ်တသ့ဘၣ်. သရၣ်အိၣ်ဝဲဒၣ်တဂၤ, အပျဲၢ်ဟ့ၣ် present အီၤ telephone တဖျၢၣ်, handphone ကမ့ၢ် Samsung ဘၣ်ယၤ, အဝဲဒၣ်န့ၣ် ဒီတနၤန့ၣ် ဆးဃာ်ဝဲဒၣ် battery, ဒီးလဲၤတုၤလၢတၢ်ဘါယွၤကၠိဒီး အဝဲဒၣ်သးကပာ်စီဆှံဝဲဒၣ်, သးကပာ်စီဆှံဝဲဒၣ်ဒီး အဝဲဒၣ် အန့ၣ် အိးထီၣ်ဝဲဒၣ်အ phone န့ၣ် power တန့ၢ်ဘၣ်. အိးထီၣ် phone ဒီးအ power တန့ၢ်ဘၣ်. လၢခံကတၢၢ်န့ၣ် အဝဲဒၣ်တမ့ၢ်အ phone ဒီးအသီလီၤ. ဒီးတၢ်ဖိတၢ်လံၤခဲလၢာ်အသီလီၤ, ဘၣ်မနုၤအဃိ phone တဖျၢၣ်အံၤ ယအိးထီၣ်တန့ၢ်လဲၣ်. ဖဲန့ၣ်န့ၣ် က့ၤကွၢ်က့ၤဝဲဒၣ်ဒီးအ phone အိးထီၣ်ကွၢ်က့ၤဝဲဒၣ်န့ၣ် ဖဲဝဲအဆးဝဲဒၣ်အခါန့ၣ် ပာ်ဃာ်ဝဲ battery လၢတၢ်ချၢန့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ဝဲဒၣ်အဒ့, ဒ့မ့ၢ်တစဲဘူးဒီးထူၣ်မိၢ်ပှၢ်သၣ်ထီၣ်တသ့ဘၣ်အဃိ တနံၤညါအံၤပတၢ်အိၣ်မူမ့ၢ်တအိၣ်စဲဘူးဒီးယွၤဒ်န့ၣ် တနံၤညါအံၤတၢ်စိတၢ်ကမီၤအိၣ်ဝဲဒၣ်တသ့ဘၣ်. အဃိန့ၣ်လၢ AD 979 န့ၣ်, AD 979 န့ၣ် ပှၤဆးခီၣ်ဖံး လၢအမံၤဝဲဒၣ်လၢ Salman အိၣ်ဝဲဒၣ်တဂၤန့ၣ်လီၤ. ပကနၢ်ဟူဘူးလီၤ. ဘၣ်ဆၣ်မ့ၢ်တၢ်တခါလၢပဘၣ်မူထွဲဟီ, အါတက့ၢ်ပှၤစူၢ်က့ၤနာ်က့ၤတၢ်သ့ၣ် မ့ၢ်တဲအိၣ်ထဲနၢ်ဟူဘူး, စီၤယိၤနါ, စီၤယိၤနါဂ့ၢ်နၢ်ဟူဘူးန့ၣ်, နာ်က့စီၤယိၤနါပီၢ်ယၢ်လီၤက့ၤသး အဝဲတပာ်သူၣ်ပာ်သး, မ့ၢ်တဲစီၤဒၤဝံး, စီၤဒၤဝံးပာ်ဂ့ၤယနၢ်ဟူဘူး, ဘၣ်ဆၣ်ပမ့ၢ်ကွၢ်စီၤဒၤဝံးန့ၣ် ထါစံးထီၣ်ပတြၢၤ 16 အဆၢဖိ 8 န့ၣ်တဲလဲၣ်, ယပာ်လီၤယွၤ လၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲန့ၣ် ယတကဒံကဒါဘၣ်, ယတဟူးတဝးဘၣ်. တနံၤအံၤစီၤဒၤဝံး မ့ၢ်ပှၤလၢအပာ်လီၤကစၢ်ယွၤလၢအမဲာ်ညါလီၤ. တနံၤအံၤလၢပမဲာ်ညါပပာ်လီၤတၢ်မနုၤလဲၣ်. လၢပမဲာ်ညါပပာ်လီၤတၢ်မနုၤလဲၣ်. မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ် Salman အဝဲဒၣ်မ့ၢ်ပှၤဆးခီၣ်ဖံးတဂၤလီၤ. ဒီးအဝဲဒၣ်မ့ၢ်ပှၤတဂၤလၢပမ့ၢ်တဲပှၤမုၢ်ဆ့ၣ်မုၢ်ဂီၤ layman တဂၤလီၤ. ဘၣ်ဆၣ်အဝဲဒၣ်မ့ၢ်ပှၤတဂၤလၢတိၢ်န့ၢ်ကစၢ်ယွၤအကလုၢ်ကထါ လၢအသးကံၢ်ပူၤ, ဝဲဝဲပတိၢ်န့ၢ်လံာ်စီဆှံလၢတၢ်မနုၤလဲၣ်, လၢ notebook ပူၤ, ပတိၢ်န့ၢ်လၢ notebook ပူၤ, ဒီးဘၣ်မနုၤလဲၣ်, ပဝဲသ့ၣ်တဖၣ် လံာ်စီဆှံလၢအအိၣ်ဝဲဒၣ်လၢပပူၤအံၤန့ၣ်, ပမ့ၢ်ကွၢ်တနံၤညါအံၤ ကစၢ်ခရံာ်ဒၣ်လဲာ်, ဖဲအဝဲဒၣ်ဟဲက့ၤလီၤဝဲဒၣ်လၢဒုၣ်တၢ်အီၣ်ဝံၤန့ၣ် မုၣ်ကီၤလံၢ်ဟဲလ့ပစီန့ၣ်တဲဒၣ် တၢ်ကွဲးအသးစံးဝဲဒၣ်, ပှၤကညီတမူဝဲထဲလၢအကိၢ်ဘၣ်, တၢ်မၤမူတၢ်န့ၣ်မ့ၢ်သး. ပကထံၣ်ဘၣ်ကစၢ်ခရံာ်တဲဝဲဒၣ် တၢ်ကွဲးအသးစံးဝဲဒၣ်, တၢ်ကွဲးအသးစံးဝဲဒၣ်, လၢကစၢ်ခရံာ်အပူၤန့ၣ် တၢ်လၢအအိၣ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. အဃိသတးစီၤဒၤဝံးတဲ, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်နၤတဂ့ၤန့ၣ်လီၤ. တနံၤညါအံၤ ပပာ်ဖှိၣ်တၢ်မနုၤလၢပသးကံၢ်ပူၤလဲၣ်. ပပာ်ဖှိၣ်တၢ်မနုၤလၢပသးကံၢ်ပူၤလဲၣ်. ထါစံးထီၣ်ပတြၢၤ 119 ဆၢဖိ 100, နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, တၢ်လၢကကပီၤ လၢကဆှၢပှၤန့ၣ်မ့ၢ်ဒၣ်ကစၢ်ကလုၢ်ကထါလီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် ပပာ်ဖှိၣ်ပာ်တံၤဟီၣ်ခိၣ်တၢ်ထူးတၢ်တီၤအဂ့ၤသၢ, ဘၣ်ဆၣ်တနံၤအံၤတၢ်ပာ်ဖှိၣ်အဂ့ၤကတၢၢ်လၢကစၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်မ့ၢ်ဒၣ် အကလုၢ်ကထါန့ၣ်လီၤ. အဃိယသ့ၣ်နီၣ်သရၣ်တဂၤ အဝဲဒၣ်အုၣ်သးတဲဝဲဒၣ်ဒ်လဲၣ်, သးလဲၤမၤတၢ်လၢဆီကီၢ် တၢ်ညၣ်အူအီၣ်သး, တုၤဒၣ်လဲာ်လၢတၢ်ညၣ်ဂိၢ်ဃၣ်နုာ်လၢခိၣ်နူာ်ပူၤလံ. တၢ်ညၣ်ဂိၢ်ဃၣ်နုာ်လၢခိၣ်နူာ်ပူၤတုၤဒၣ်လဲာ်လၢ အဝဲဒၣ်ကွၢ်ဝဲဒၣ်အမါမံၤဒီးကိးဝဲတဘၣ်လၢၤ, အဖိမံၤကိးဝဲတဘၣ်နီတဂၤလၢၤ. ဘၣ်ဆၣ်လီၤကမၢကမၣ်တခါန့ၣ်တၢ်မနုၤလဲၣ်န့ၣ် တဲဝဲဒၣ် လံာ်စီဆှံအဆၢလၢသးရူးဘၣ်သးတသးပ့ၤနီၣ်နီတဆၢဘၣ်. မ့ၢ်စဲကဲ မးသဲအဆၢဒိၣ် 5 တဲဝဲဒၣ်ဒ်လဲၣ်. မူခိၣ်ဒီးဟီၣ်ခိၣ်ကဒံကွံာ်, ဘၣ်ဆၣ်ယကလုၢ်ကထါန့ၣ် ဖျၢၣ်ဆံဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး ဟးဂီၤတသ့ဘၣ်. အခဲအံၤ တၢ်ညၣ်ဂိၢ်ဃၣ်န့ၣ်အီၣ်ကွံာ်သး memory ခဲလၢာ်လီၤ. ဘၣ်ဆၣ်မ့မ့ၢ်ကစၢ်ယွၤအကလုၢ်ကထါအဂၤန့ၣ် အီၣ်ဝဲတန့ၢ်ဘၣ်. အအံၤမ့ၢ်တၢ်တခါ လၢကဲထီၣ်တၢ်ဂံၢ်တၢ်ဘါ လၢပဝဲသ့ၣ်တဖၣ်ပဂီၢ်လီၤ. အအံၤမ့ၢ်တၢ်တခါလၢဘၣ်ဒုးသ့ၣ်နီၣ်ထီၣ်က့ၤ ပသးထီဘိတဘိယူၢ်ဃီအဃိသတးန့ၣ် ထါစံးထီၣ်ပတြၢၤ 1:1 တဲလဲၣ်, ပှၤလၢတလဲၤဘၣ်ဝဲလၢပှၤတတီတလိၤပာ်ကူၣ်ထီၣ်ဖးလီၤတၢ်အပူၤ, တဆၢထၢၣ်ဘၣ် တဆ့ၣ်နီၤဘၣ်လၢပှၤဒၢးတၢ်အကျဲ, ပမ့ၢ်တဲ ဆိကမိၣ်ဝဲကစၢ်ယွၤကလုၢ်ကထါ မုၢ်ဆါဆဲးလၢမုၢ်နၤ, မ့ၢ်ပှၤလၢဘၣ်ဆိၣ်ဂ့ၤန့ၣ်လီၤ. စၢ်မၢ မ့ၢ်ပှၤဒ်န့ၣ်တဂၤ အဃိသတးန့ၣ် တနံၤန့ၣ်တဲဒၣ်ပိာ်မုၣ်တဂၤ ဟဲအးခီၣ်ဖံး, ဟဲအးဝဲဒၣ်ခီၣ်ဖံးဒီးပိာ်မုၣ်တဂၤန့ၣ် ဖျါဝဲလၢအက့ၢ်အဂီၤဃံလၤမး, တၢ်အဝဲထံၣ်ဝဲဒၣ်လၢအခီၣ်က့ၣ်ဒုၣ်လီၤန့ၣ် အဝဲဒၣ်အသးကတၢၢ်မး, တၢ်လၢတၢ်သးကတၢၢ်န့ၣ်အိၣ်ဒီးပှၤကိးဂၤဒဲးလီၤ. ဖဲန့ၣ်အဝဲသ့ၣ်နီၣ်ဒၣ်လံာ်စီဆှံတဆၢလၢလံာ်မးသဲအဆၢဒိၣ် 5 အဆၢဖိ 27 တုၤလၢ 29 န့ၣ် တဲဒၣ်လဲၣ်, နကွၢ်ဝဲဒၣ်ပှၤလၢနဃၢၤဒီး နသးမ့ၢ်ကတၢၢ်န့ၣ် မ့ၢ်နအဲၣ်ဘၢတၢ်လံ. အဃိသတးန့ၣ် နမ့ၢ်လဲၤနုာ်လၢမူခိၣ်ဘီမုၢ် လၢမဲာ်ချံခံဖျၢၣ် စိာ်စိာ်တဲာ်, တနံၤညါအံၤ မဲာ်ချံလၢမ့ၢ်မၤကတၢၢ်နၤ နခွဲးထီၣ် နလဲၤနုာ်လၢမူခိၣ်ဘီမုၢ်ပူၤ လၢမဲာ်ချံတဖျၢၣ်န့ၣ် ပအိၣ်ဂ့ၤန့ၣ်လီၤ. အဝဲဒၣ်သ့ၣ်နီၣ်ဘျီ ဟံးထီၣ်ဒၣ်ခီၣ်ဖံးလၢမူခိၣ်အဆၣ်န့ၣ် အူခွဲးဝဲမဲာ်ချံ ပိာ်မုၣ်တဂၤဖုးဘၣ်သးက့ၤဃ့ၢ် ပှၤဒ်န့ၣ်စ့ၢ်. အဃိန့ၣ် ပကထံၣ်ဘၣ်ဝဲဒၣ် ဖဲ Egypt ဖဲန့ၣ် ပှၤပၢတၢ်စီၤပၤတဂၤန့ၣ် အဝဲဒၣ်အီၤန့ၣ်တမျိုး စီၤပၤတဂၤန့ၣ် အဝဲအဲၣ်ဝဲဒၣ်တၢ်မနုၤလဲၣ် တၢ်အ့ၣ်လိာ်, တၢ်အ့ၣ်လိာ်ဆိုတော့ ပှၤစကားများန့ၣ် သ့ကြိုက်ဝဲဒၣ်. တနံၤတနံၤန့ၣ် အဝဲဒၣ်ဖျိးဖျ့သးလၢ ပှၤဟဲညံနီၣ်ပှၤသး ကိးဝဲဒၣ်တဖုတဖု တနံၤန့ၣ် ကိးဝဲဒၣ်ပှၤယူဒၤ ဒီးပှၤခရံာ်ဖိ အခီပညီန့ၣ် လံာ်စီဆှံအလီၢ်လံၤဒီးလံာ်စီဆှံအသီန့ၣ် ပှၤယူဒၤဖိလၢမ့ၢ် Judaism မ့မ့ၢ်လၢ Christian အဝဲဒၣ်ကိးဝဲဒၣ်ခံဖု ဒီးမၢဝဲဒၣ်အတၢ်ဂ့ၢ်လိာ်သး, မၢဝဲဒၣ်အတၢ်ဂ့ၢ်လိာ်သး ဘၣ်မနုၤအဃိသုတၢ်ဘါအံၤန့ၣ် တဒ်သိးလဲၣ်ဧါ လၢန့ၣ်ခံဖုညံနီၣ်သး အဝဲကနၣ်သဘောကျ အဝဲသ့ၣ်တဖၣ်ဂ့ၢ်လိာ်ဂ့ၢ်လိာ်သးဘျီန့ၣ် အလံာ်စီဆှံဆၢန့ၣ် လဲၤတုၤဝဲဒၣ်လၢဖဲလဲၣ်န့ၣ်, လဲၤတုၤလၢမးသဲအဆၢဒိၣ် 17 အဆၢဖိ 20 နၤဧိၤ, တဲဝဲဒၣ်ဒ်လဲၣ်, ကစၢ်အံၤန့ၣ်သုသံကွံာ်တသ့ဘၣ်, ဘၣ်ဆၣ်သုတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံ သုသံကွံာ်ကစၢ်အံၤသ့န့ၣ်လီၤ. ယဟးလူၤဃုကွၢ် ယ research ကွၢ် တၢ်ချံသ့ၣ်တဖၣ်ခဲလၢာ်အကျါန့ၣ်, တနံၤညါအံၤတၢ်လၢတဘၣ်ချံန့ၣ် မုၢ်ည့ တဘၣ်ချံန့ၣ် မ့ၢ်တၢ်တခါလၢအဆံးကတၢၢ်အကျါပာ် ကစၢ်ခရံာ်သ့သ့ၣ်ညါနဂ့ၢ်ဒီးယဂ့ၢ်လီၤ. တဒိလီၤဝဲဒၣ် သုတၢ်စူၢ်တၢ်နာ်အချံဖးဒိၣ်ဘၣ်. အဃိယသ့ၣ်နီၣ်ထီၣ်က့ၤလီၤ ယဝဲၢ်လီၤ. ဝဲပအိၣ်လၢလၢၢ်ဒိၣ် ပတသ့ကတိၤပယီၤကျိာ်ဘၣ်. အဃိဖဲအဝဲဒၣ်ဟဲထီၣ်ဝဲဒၣ် MIT ခါ ဘၣ်လဲၤဟ့ၣ်တၢ်ကစီၣ်လၢအူယ့ၣ်ကဲ, ဘၣ်လဲၤဟ့ၣ်တၢ်ကစီၣ်လၢအူယ့ၣ်ကဲဒီး, ဖဲန့ၣ်န့ၣ် အူယ့ၣ်ကဲန့ၣ် ပှၤဘါယွၤလၢပယီၤကျိာ်လီၤန့ၣ်, အဝဲန့ၣ်လဲၤလီၤဝဲဒၣ် field န့ၣ်, လဲၤလီၤဝဲဒၣ် field အီၤဘျီန့ၣ် ဘၣ်စံၣ်တဲၤတဲလီၤတၢ်မုၢ်ဆါခီ, ဒီးအအီစံယၤကံလီၤ လၢအဝဲဒၣ်ထီၣ်လံာ်စီဆှံကၠိခါ ပှၤဘါယွၤမုၢ်ဆါခီ ပှၤမံခ့အီၤလီၤ. ယထီၣ်လံာ်စီဆှံကၠိနာ်က့ မုၢ်ဆါခီပှၤဘါယွၤ ပှၤမံခ့အီၤလီၤ. ဘၣ်မနုၤအဃိလဲၣ် ပှၤတဲ no touch, ပှၤ no touch လံ ဘၣ်ဆၣ်ပှၤတ no touch ဒံး ပှၤဟဲဘါယွၤပှၤမံခ့မးမးလီၤ. ဝဲပတၢ်ဘါယွၤကၠိဆိၣ် အိၣ်ဒံးဒၣ် 18 နံၣ်လီၤ. ဒီးဖဲယဟဲက့ၤမၤတၢ်သီသီခါန့ၣ် ယဲယမ့ၢ်စံၣ်တဲၤတဲလီၤတၢ်န့ၣ် မံးနံး 30 40 စီၤ, ယစံၣ်တဲၤတဲလီၤဝဲ စံၣ်တဲၤတဲလီၤဝဲ နိကၠါမနုၤန့ၣ် ယဆိကမိၣ်ယပာ် ဟူးဟူးဂဲၤဂဲၤအကျါန့ၣ်, ယစံၣ်တဲၤတဲလီၤတၢ်အါယၤပာ်ယၤလီၤ. ဘၣ်ဆၣ်ယကွၢ်လီၤလၢကမျၢၢ်ကျါန့ၣ်, ပှၤကမျၢၢ်သ့ၣ်တဖၣ်န့ၣ် အခိၣ်စဲး ဒ်တမ့ၢ်ဘၣ် ပှၤကတိၤတၢ် နိနိကၠါကၠါ ထဲသိးယၤအိၣ်လီၤယၤလီၤ. ပှၤဝဲသ့ၣ်တဖၣ်ဘၣ်မနုၤအခိၣ်စဲးလဲၣ်. တဲဒၣ်သရၣ်ဧၢ ယၤဒံးတူၢ်အီၤကိၢ် ဒီးတၢ်ကိၢ်နကပၢၤယွၤဒီး အခီပညီန့ၣ် နကပၢၤထီၣ်အါဒီး နလီၤဘှံးဒီးနမံ အဃိသတးန့ၣ် တၢ်မံခုၣ်ဒုးကကိးညါ. ဖဲန့ၣ်ယဘါထုကဖၣ်ကစၢ်ယွၤဧၢ မ့ၢ်သ့ ပအဲၣ်ဒိး aircon church န့ၣ်လီၤ. ပသးလီ aircon church လီၤ. တၢ်လၢကစၢ်ယွၤန့ၣ် နဃ့တၢ်ဒီးအီၤန့ၣ် နဃ့နီၢ်ကီၢ်န့ၣ် အဝဲဒၣ်ဟ့ၣ်လီၤလၢတၢ်ဘၣ်အသးန့ၣ် ပာ်လီၤန့ၢ်ပှၤ aircon ဖျၢၣ် 10, အအံၤတဘျီဒ်မး ဟဲစၢ်မတၤမးတမံခ့လၢၤဘၣ်, ယကတဲာ်ကတီၤသးမံးနံး 40 လီၤ. ယစံၣ်တဲၤတဲလီၤဝဲဒၣ် အါယၤပၢ်ယၤပိာ်ထီၣ်တဲာ်ကၠွဒံး အဲၣ်ခီပူၤသိးပိာ်ခုးမး, အါ စံၣ်တဲၤတဲလီၤ အါယၤပၢ်ယၤ, ယကွၢ်လီၤပှၤလၢအမံခ့ပှၤမုၢ်မံခ့လီၤ ဟ့, မ့ၢ်ဘျီဒံးတၢ်သးမံဒိၣ်လၢယၤဒီး ယသံကွၢ်တမ့ၢ်ဘၣ်, ဒီးပထီထီၣ်သုအဲၣ်ခီမူၤမူၤနီၢ်နီၢ်လံ, ဒီးပစံၣ်တဲၤတဲလီၤသုမံခ့လီၤဒ်သိးအဲၣ်ခီဒိၣ်လၢ တဲသရၣ်ဧၢ, အဲၣ်ခီအိၣ်ဘျီပိာ်နမံခ့အဆ့ၣ်ပံၤ, အဃိသတးတနံၤညါအံၤ တၢ်လၢတၢ်သးစၢၢ်ဆၢထီၣ်ကစၢ်ယွၤတဘၣ်ဃးဒီးအဲၣ်ခီဘၣ်, တဘၣ်ဃးဒီးယၤသံးအူတူဘၣ်, ဘၣ်ဃးဒီးနသးယွၤအမ့ၢ်သူၣ်မ့ၢ်သး, ယွၤမ့ၢ်ဒိၣ်ဝဲဒၣ်လၢနပူၤန့ၣ် တနံၤညါအံၤ တၢ်မနုၤအဂၤမးဆွဲဆၣ်မူတအိၣ်လၢ ပှၤလၢကလဲၤထံၣ်ဒီးအတၢ်အဲၣ်တီမံခ့တအိၣ်နီတဂၤဘၣ်. လဲၤဆိတၢ်လဲၤဆိဝဲဒၣ်, မ့မ့ၢ်ပတဲပအဲၣ်ပကစၢ်ယွၤ, ဖဲလၢအမဲာ်ညါပမံဆ့မံခ့ တၢ်မနုၤမးတဆီတလဲဒံး, အဃိန့ၣ် တနံၤညါအံၤ အဝဲဒၣ်စံၣ်တဲၤတဲလီၤတၢ်ဘျီန့ၣ် ထံၣ်ဝဲဒၣ် တၢ်မုၢ်ဆါခီစိၤပှၤမံခ့လံန့ၣ်, ဒီးအဝဲဒၣ်သးကတဲဝဲဒၣ်တၢ်ဆံးထီၣ်ဝဲဒၣ်အသးအါယၤပါယၤ, တၢ်မးနတသ့ကတိၤကဲစီၤပယီၤကျိာ် နကတိၤပယီၤကျိာ် ကဲဝဲဒၣ်ဒ်လဲၣ်. သခင်ယေရှုခရစ်တော်က ပြောတယ်။ သင်တို့ရဲ့ ယုံကြည်ခြင်းက မုန်လာဥလောက်ရှိရင်, ဖဲန့ၣ်ဘျီတဲဒၣ်လၢပှၤဘါယွၤသ့ၣ်တဖၣ်န့ၣ် အမဲာ်ချံကပီၤထီၣ်ခဲလၢာ်ခဲဆ့, တဲဝဲ ဆရာရေ, မုန်ညင်းစေ့တောင် မနည်းလုပ်နေရတာ, မုန်လာဥဆို ဒီတစ်သက် ရမှာမဟုတ်ဘူး. သရၣ်ဧၢ, တဘၣ်တံၢ်ဒ်တဘၣ်သံတဲတဂ့ၤ, တဘၣ်ချံတၢ်တုၤခဲအံၤ ပမၤတန့ၢ်ဒံးဘၣ်, မ့ၢ်နတဲတဘၣ်တံၢ်ဒ်မး, ပဝဲသ့ၣ်တဖၣ်တစိၤသးအံၤ ပမၤကန့ၢ်ကစီဒီဧါ. အဃိန့ၣ် စၣ်မၢ အဝဲဒၣ်န့ၣ် ဖဲပှၤခံဖုဂ့ၢ်လိာ်သးဒီးလဲၤတုၤလၢလံာ်စီဆှံတဆၢလၢအမ့ၢ်ဒၣ် သုတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ် ဖဲန့ၣ်ဘျီန့ၣ် စီၤပၤနၢ်ဟူထွဲဝဲဒၣ် ပှၤခံဖုဂ့ၢ်လိာ်သး, တဲဝဲဒၣ်ပှၤခရံာ်ဖိအံၤသုနာ်, သုနာ်လၢသုတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ် ကစၢ်ကသူၣ်ကွံာ်သးသုနာ်, ဟါ, အံၤဘျီဒ်လဲၤတွံၢ်လီၤ. သုနာ်, တနံၤညါအံၤနနာ်, နတၢ်ဆူးတၢ်ဆါလၢအမ့ၢ်ကစၢၢ်, နတၢ်ကီတၢ်ခဲလၢအမ့ၢ်ကစၢၢ်, နတၢ်ကိၢ်တၢ်ဂီၤလၢအမ့ၢ်ဒၣ်ကစၢၢ်အံၤန့ၣ်, တၢ်စူၢ်တၢ်နာ်ထဲသိးတဘၣ်ချံသူၣ်ကွံာ်ကန့ၢ်နနာ်, သုကွၢ်ဝဲဒၣ် ဟါပှၤခရံာ်ဖိခိၣ်နၢ် ပနာ်, ကဲသုမ့ၢ်နာ် ခဲမုၢ်ဆ့ၣ်ပကစး, ယဆိကမိၣ် တၢ်အံၤ ပဝဲသ့ၣ်တဖၣ်ပစံၣ်တဲၤတဲလီၤတၢ်ညီ, ဘၣ်ဆၣ်နကအိၣ်မူထွဲ တၢ်နာ်အခံတညီဘၣ်. ဖဲန့ၣ်သရၣ်လၢအဝဲဒၣ် အမံၤဝဲဒၣ် Abraham Abraham ဟ့ၣ်ကီပှၤတၢ်ဆၢကတီၢ်သၢသီ ပကပာ်စီဆှံဘါထုကဖၣ်ဒီးဒုၣ်တၢ်အီၣ်, အဝဲကိးထီၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ဧၢ, အခဲအံၤစီၤပၤအဝဲဒၣ်တၢ်တၢ်ဒီးပှၤအံၤ, ဝဲဒ်ပတဲလီၤတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ်တၢ်မနုၤလဲၣ်, ကစၢ်ယွၤကသူၣ်ကွံာ်သး အခဲအံၤတမ့ၢ်ပသူၣ်ကွံာ်ကစၢ်နီၢ်ကီၢ်လံ, ကစၢ်တဖၣ်န့ၣ်အမံၤဝဲဒၣ် လၢလဲၣ်မိၢ်ခးထၣ်, ကစၢၢ်မိၢ်ခးထၣ်န့ၣ် တမ့ၢ်ပလဲၤဘါထုကဖၣ်ပသူၣ်ကွံာ် ယဆိကမိၣ်ပှၤတနီၤနီၤဒ်ဘါတၢ်ဘါယွၤလီၤတမ့ၢ်ကနၣ်ကစီၣ်ဘၣ်. ဖဲန့ၣ်သရၣ်လၢမ့ၢ်ကွဲး သရၣ်လၢအမ့ၢ်ဝဲဒၣ် Abraham Abraham န့ၣ် လဲၤဝဲဒၣ်ဘါထုကဖၣ်ဘျီန့ၣ် လၢအတၢ်ထံၣ်ပူၤန့ၣ် တဲဝဲဒၣ် ကစၢ်ယွၤဒုးထံၣ်အီၤလၢ မုၢ်ကစၣ်မၢ လဲၤကီးစၣ်မၢ လၢကဘါထုကဖၣ်စၢၤနၤန့ၣ်တက့ၢ်. အဝဲဒၣ်ဟးဃုဝဲဒၣ်စၣ်မၢမ့ၢ်မတၤလဲၣ်, လၢခံသ့ၣ်ညါဒၣ်မ့ၢ်ပှၤဆါခီၣ်ဖံး အမဲာ်ချံအိၣ်တခီလီၤ. ဖဲန့ၣ်လဲၤထံၣ်ဝဲဒၣ်စၣ်မၢဧၢ, ကစၢ်ယွၤမၢယဟဲ လၢနကမၤသကိးတၢ်ဒီးယၤလီၤ. စၣ်မၢတဲအီၤဒ်လဲၣ်, ယဘါထုကဖၣ်သကိးတၢ်ဒီးနၤန့ၣ် တဘၣ်တမၢမတၤမးသ့ၣ်ညါတဂ့ၤန့ၣ်တက့ၢ်. နမ့ၢ်အၢၣ်လီၤတၢ်ဒီးယၤ ယကလဲၤလီၤ. တၢ်ဆၢကတီၢ်ဘၣ် စီၤပၤဟဲဆီလီၤအသးကွၢ် ပှၤယူဒၤဖိအိၣ်လံတပၤ, မ့မ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, အဝဲသ့ၣ်တဖၣ်ချံးလီၤခီၣ်လၢကစၢ်ယွၤအမဲာ်ညါ ဘါထုကဖၣ် ဘါထုကဖၣ် ကစၢ်ယွၤဧၢ, ပမၤတသ့ဘၣ်. ဘၣ်ဆၣ်နမ့ၢ်ကစၢ်တဂၤလၢအကလုၢ်တီဒီးနကလုၢ်တီဝဲဒၣ်အံၤ နတဲလၢအဖျၢၣ်ဆံဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်တဟါမၢ်ဘၣ်. အခဲအံၤ ကစၢ်လၢအမ့ၢ်ဒၣ် မိၢ်ခၣ်တၢ်အိၣ်လၢပမဲာ်ညါလီၤ. စီၤပၤမၢပသုးလံ, ဝဲပသုးတသ့ဘၣ်, ဘၣ်ဆၣ်ကစၢ်သးဘိ နကလုၢ်ကထါလၢအမူဝဲအံၤန့ၣ် ဒုးဖျါထီၣ်နလၤကပီၤတက့ၢ်. အဝဲသ့ၣ်ဘါထုကဖၣ် ပှၤခရံာ်ဖိသ့ၣ်တဖၣ် ပာ်ဖှိၣ်သးဘါထုကဖၣ်သပှၢ်ပှၢ်, ဒီးအဝဲသ့ၣ် ယၤထီၣ်ဝဲဒၣ်ထူၣ်စုညါတဘျီဃီန့ၣ် တဲဒၣ်ဟီၣ်ခိၣ်ဟူး အကံကဲး, ဒီးကစၢၢ်လၢအမူကမိၢ်တၢ်ဟးအကစၢၢ်န့ၣ် နောက်ဆုတ်ကွံာ်အသးဖးထီကံန့ၣ်လီၤ. တဘီဧါတမ့ၢ်ဘၣ်, တဘျီဧါတမ့ၢ်ဘၣ်. ဘါထုကဖၣ်မြောက်ထီၣ်ထူၣ်စုညါတဘျီ ကစၢၢ်တဖျၢၣ်မြောက်ထီၣ်အသး, ဘါထုကဖၣ်မြောက်ထီၣ်ထူၣ်စုညါဖဲန့ၣ် စီၤပၤတဲဘၣ်လံ, ယနာ်လံ, သုကစၢ်ယွၤန့ၣ် တမ့ၢ်ကစၢ်ယွၤလၢကတိၤတၢ်ဘၣ်, မ့မ့ၢ်ကစၢ်ယွၤလၢမၤတၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဘၣ်မနုၤအဃိ ကစၢ်ယွၤတဲ, ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်, မ့မ့ၢ်ကီယဟ့ၣ်လီၤသုလၢတၢ်စိတၢ်ကမီၤ, တၢ်အဲၣ်တၢ်ကွံ, တၢ်ဂၢၢ်တၢ်ကျၢၤအသးန့ၣ်လီၤ. အဃိပဝဲသ့ၣ်တဖၣ် ဘၣ်သ့ၣ်သ့ၣ် ဒ်စီၤစီလူးစးထီၣ်ဝဲဒၣ်အတၢ်အိၣ်မူ မတၤမးမ့ၢ်တနာ်အီၤဘၣ်ဆၣ်, တနံၤညါအံၤ ယွၤလၢနနာ်အီၤတဂၤကမၤန့ၢ်နတၢ်န့ၣ်လီၤ. နလၢပှဲၤတလၢပှဲၤန့ၣ် အဝဲသ့ၣ်ညါဝဲန့ၣ်လီၤ. ဘၣ်ဆၣ်ပသ့ၣ်ညါဒၣ် ယွၤဒုးလၢဒုးပှဲၤပဝဲသ့ၣ်တဖၣ်ထီဘိလၢ ပလဲၤတၢ်ဒီးအီၤလၢအမ့ၢ်ဝဲဒၣ် တၢ်အိၣ်ဒီးအီၤန့ၣ်လီၤ. အဃိသတးပကထံၣ်ဘၣ်စီၤပီလူးအဝဲဒၣ်မူက စီၤစီလူးစးထီၣ်အတၢ်အိၣ်မူဖဲစီၤစီလူးအဆၢကတီၢ်န့ၣ် အဝဲဒၣ်စံၣ်တဲၤတဲလီၤခရံာ်ဂ့ၢ် မတၤမးတနာ်ဘၣ်ဆၣ် ပကကွၢ်က့ၤ မုၢ်ကလံာ်မၤတၢ် အဆၢဒိၣ် 13 ဖဲန့ၣ် မုၢ်ကန့ၣ် ယဖးခွံနီၤ, 10, 11, 12, 13 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤစးထီၣ်မၤတၢ်လၢအဝဲဒၣ်တၢ်သးခုကစီၣ်အပူၤ, စီၤပီလူး တချုးဆီတလဲဆူ, စီၤစီလူး တချုးဆီတလဲဆူစီၤပီလူးန့ၣ် တၢ်ပနီၣ်မၤအသးတခါ အဝဲဒၣ်ပိာ်ထီၣ်ဝဲဒၣ်အခံ, ပိာ်ထီၣ်ဝဲဒၣ်အခံ, ဒီးပှၤမၤတၢ်သးခုကစီၣ်သ့ၣ်တဖၣ်န့ၣ် အဝဲဒၣ်လဲၤဆူတၢ်လီၢ်တခါလၢကိးဒၣ်လၢပၣ်ပူၣ်, မၤတၢ်အဆၢဒိၣ် 13 အဆၢဖိ 6 န့ၣ်, လဲၤတုၤဝဲဒၣ်လၢတၢ်လီၢ်လၢပၣ်ပူၣ်န့ၣ် ပှၤအမံၤလၢ ဘၣ်ယ့ၣ်ၡူးလၢအမ့ၢ်ဝံဘျၣ်သရၣ်ဘျၣ်ဝဲဒၣ်တဂၤ ဒီးလၢကီၢ်တဖျၢၣ်န့ၣ်အပူၤ ပဒိၣ်လၢအမ့ၢ်ဒၣ် စီၤစ့းကံးပီလူးဝဲဒၣ်တဂၤ အဝဲဒၣ်န့ၣ် ကွဲဝဲဒၣ် စီၤပီလူးဒီး အတံၤသကိးသ့ၣ်တဖၣ် လၢကဟဲဒီး စီၤပီလူးဒီးစီၤဘၤနၤဘး လၢကဟဲဒီးတဲဝဲသ့ၣ်လၢခရံာ်အဂ့ၢ်န့ၣ်လီၤ. ဖဲန့ၣ်ပှၤမၤအသးကးဆံကးဆံ ပှၤမၤကူးဝဲဒၣ်တဂၤ, ပှၤမၤကူးတဂၤန့ၣ် အမံၤဝဲဒၣ်လၢ စီၤအ့လူမး, စီၤအ့လူမး, စီၤအ့လူမးန့ၣ် ဘၣ်ဝဲထဲမုၢ်ကအပဒိၣ်ဖးဒိၣ်တဂၤန့ၣ် ကကဲထီၣ်ပှၤခရံာ်ဖိ, မ့ၢ်နၢ်ဟူကစၢ်ယွၤအကလုၢ်ကထါန့ၣ် ကကဲထီၣ်ပှၤခရံာ်ဖိအဃိသတး အဝဲဒၣ် လွဲကဒံလွဲကဒါ မၤကဒံမၤကဒါဝဲဒၣ် ဖဲန့ၣ်န့ၣ် မတၤပာ်သးလဲၣ်. စီၤစီလူး အမံၤတမ့ၢ်ဒ်စီၤပီလူးဒံးဘၣ်နီၤ, ဖဲန့ၣ်အခါစီၤစီလူးလီၤ. စီၤစီလူးစံး, ဖဲ 9 န့ၣ်, 13 ဆၢဖိ 9 န့ၣ်တဲလဲၣ်, ဒီးစီၤစီလူးဒ်ပစံးတၢ်အသိး စီၤပီလူး ဖဲန့ၣ်မးအမံၤကဲထီၣ်စီၤပီလူး, ဖဲန့ၣ်မးပထံၣ်ဘၣ်တၢ်ယဲၢ်ထီၣ်ဒ်မ့ၢ်စီၤပီလူး လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံအီၤ, ဒီးစံးဝဲဒၣ်, ပှၤလၢပှဲၤဒီးတၢ်လီတၢ်ဝ့ၤ, ဒီးတၢ်အၢတၢ်သီခဲလၢာ်, မုၣ်ကီၤလံၢ်အဖိခွါတၢ်တီတၢ်လိၤခဲလၢာ်အဒုၣ်ဒါတဂၤဧၢ, နဘိးကဒါကွံာ်ယွၤအကျဲထီကျဲလိၤန့ၣ်, နတအိၣ်ကတီၤဘၣ်ဧါ. ဟ့ၣ်ဒုးဝဲတၢ်ခွဲးတၢ်ယာ်ဒ် ဒ်မၤယဲၢ်, မ့ၢ်ယဲၢ်ယ့ၣ်ဒီး ကစၢ်ယွၤတၢ်စံၣ်ညီၣ်ကဟဲလီၤ. အဃိတဲလဲၣ်, ဒီးကွၢ်ကွၢ်, ခဲအံၤန့ၣ် ယွၤအစုအိၣ်လၢနလိၤ, ဒီးနကအိၣ်မဲာ်ဘျီၣ်, ဒီးနတထံၣ်ဘၣ်မုၢ်အိၣ်လါအိၣ်တုၤအကတီၢ်ဘၣ်လီၤ. စီၤပီလူး လၢအကဲထီၣ်စီၤစီလူးကဲထီၣ်စီၤပီလူး တဲဝဲဒၣ်တဘျီဃီန့ၣ်, စီၤမုၢ်က အမံၤလၢ စီၤအ့လူမး အမဲာ်ချံဘျီၣ်ဘျီၣ်ဃီလီၤ. ဖဲန့ၣ်န့ၣ် အဝဲသ့ၣ်တဖၣ်ဆဲးစံၣ်တဲၤတဲလီၤဒၣ်ကစၢ်ယ့ၣ်ၡူးခရံာ်အဂ့ၢ်, ဒီးမုၢ်က ပဒိၣ်လၢအမ့ၢ်ဒၣ် စီၤစ့းကံးပီလူး စူၢ်က့ၤနာ်က့ၤတၢ်တဘျီဃီန့ၣ်လီၤ. ပကထံၣ်ဘၣ်မုၢ်ကပှၤတဂၤလၢပှၤတနာ်အီၤ, လၢအ history background လၢမ့ၢ်ပှၤမၤသံပှၤခရံာ်ဖိတဂၤအံၤန့ၣ် စးထီၣ်ဖဲကဲထီၣ်စီၤပီလူးဒီးအဝဲဒၣ် ယွၤမၤတၢ်လၢအပူၤခီဖျိသးစီဆှံမျးကယၤပှဲၤပှဲၤဘျီ တၢ်လၢအဝဲဒၣ်စံးဝဲ, တၢ်လၢအဝဲဒၣ်တဲဝဲခဲလၢာ်န့ၣ် ယွၤမၤလၢပှဲၤက့ၤန့ၢ်အီၤလၢလၢပှဲၤပှဲၤန့ၣ်လီၤ. အဃိတနံၤညါအံၤ ဘၣ်မနုၤအဃိ ပှၤလၢအ history တဂ့ၤတဂၤအံၤ တုၤလၢယွၤအသးစီဆှံမၤတၢ်လၢအပူၤန့ၣ် တၢ်လၢအတဲဝဲခဲလၢာ်လၢထီၣ်ပှဲၤထီၣ်လဲၣ်န့ၣ် စီၤပီလူးအတၢ်ခူသူၣ်အိၣ်ဒၣ်တခါလီၤ. အဃိတနံၤညါအံၤ တၢ်ခူသူၣ်တခါ ပကတဲလိာ်သး တဲဝဲဒၣ်ဒ်လဲၣ်, ကွၢ်လိယၤ ဒ်ယကွၢ်လိခရံာ်အသိးတက့ၢ်. အအံၤလီၤ. တနံၤညါအံၤ ကွၢ်လိယၤ ဒ်ယကွၢ်လၢခရံာ်အသိးတက့ၢ်. ကစၢ်ခရံာ်မ့ၢ်ပှၤလၢအဟဲအိၣ်မူလၢဟီၣ်ခိၣ်ချၢ 3 နံၣ်လီၤ. လၢအမၤတၢ်သးခုကစီၣ်န့ၣ် ပတဲဒၣ် 3 နံၣ်, 30, 33 နံၣ်, 3 နံၣ်လီၤ. ဘၣ်ဆၣ်တၢ် 3 နံၣ်လၢအဝဲမၤဝဲန့ၣ် မ့ၢ်ပှၤတဂၤလၢအမၤတၢ်အါန့ၢ်ဒံး အဝဲဒၣ်ကတိၤတၢ်အဃိန့ၣ် စီၤပီလူးမ့ၢ်စးထီၣ်အတၢ်အိၣ်မူဒီး တၢ်စံၣ်စိၤလၢအတဂ့ၤဘၣ်ဆၣ်, ဖဲအဝဲဒၣ်အတၢ်ကွၢ်, ဒီးအတၢ်မၤ, ဒီးအတၢ်ပညိၣ်မဲာ်ဒၣ်ဆူခရံာ်လံန့ၣ်, တၢ်လၢအဝဲဒၣ်မၤဝဲခဲလၢာ် ပထံၣ်ဘၣ်က့ၤလၢ ကစၢ်ယွၤဒုးလၢဒုးပှီၤတကးဒံးဘၣ် လံာ်စီဆှံအသီလၢပဖးက့ၤ 13 ဘ့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်, အဝဲသ့ၣ်တဖၣ် ကွၢ်ဝဲဒီးထံၣ်ဝဲဒၣ် မ့ၢ်စီၤပီလူးကွဲးန့ၣ်လီၤ. အဃိတနံၤအံၤ စီၤပီလူးတဲဝဲဒၣ်လဲၣ်, ယမၤတၢ်ခဲလၢာ်သ့, တမ့ၢ်ယမၤတၢ်သ့ခဲလၢာ်ဘၣ်နီၤ, ယမၤတၢ်ခဲလၢာ်သ့ လၢယဂံၢ်ယဘါအဃိတပၢနုာ်နီတဖျၢၣ်ဘၣ်, လၢယတၢ်သ့တၢ်ဘၣ်အဃိတတဲဘၣ်, လၢယ boss အဃိလၢတတဲဝဲဒၣ်ဘၣ်, မ့ၢ်တခီတဲလဲၣ်, လၢကစၢ်ယွၤ လၢအဒုးဆူၣ်ထီၣ်ယဂံၢ်ယဘါတဂၤန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ပှၤဖးပှၤန့ၣ်လီၤ. ပမ့ၢ်ပှၤလၢအကွၢ်တၢ်လၢကစၢ်ယွၤအအိၣ်လိၤလိၤန့ၣ် ပှၤကွၢ်ပှၤဒီးပှၤကထံၣ်ဝဲဒၣ်ခရံာ်န့ၣ်လီၤ. ဖဲပအိၣ်စဲဘူးလိာ်ပသးဒီးယွၤလံန့ၣ် ပထံၣ်ဘၣ်လၢ သၣ်ထီၣ်ဝဲဒၣ် အါမးသ့ဝဲဒၣ်န့ၣ်လီၤ. အဃိသတး သုမ့ၢ်အိၣ်လၢယပူၤ, ဒီးယကလုၢ်ကထါ မ့ၢ်အိၣ်လၢသုပူၤန့ၣ် ဖဲဒၣ်သုသးသုဃ့တၢ်ဒီး သုကန့ၢ်တၢ်န့ၣ်လီၤ. အဃိသတးန့ၣ် တဂီၤညါအံၤ ပစံးဘျုးယွၤ လၢဟ့ၣ်လီၤပှၤအကလုၢ်ကထါ လၢဟ့ၣ်လီၤပှၤကစၢ်ခရံာ်, ဒီးလၢဟ့ၣ်လီၤပှၤခိၣ်နၢ်သ့ၣ်တဖၣ်လၢပကကွၢ်လိတၢ်လၢအီၤ, ဒီးတနံၤအံၤ ပသုတမ့ၢ်ပှၤသ့ၣ်တဖၣ်လၢကတိၤတၢ်အါအါတဂ့ၤ, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢမၤတၢ်အါအါလၢတၢ်မနုၤလဲၣ်, တၢ်ရ့ဒီးယွၤ, တၢ်ထုကဖၣ်, တၢ်စံးထီၣ်ပတြၢၤ, ပကမ့ၢ်ပှၤသ့ၣ်တဖၣ်လၢပတၢ်အိၣ်မူကတိၤတၢ်အါန့ၢ်ဒံး တနံၤအံၤတၢ်စံးတၢ်ကတိၤ, ပတၢ်စံးတၢ်ကတိၤအဖီခိၣ်န့ၣ် ပှၤထံၣ်က့ၤဝဲဒၣ် တနံၤအံၤပတၢ်မ့ၢ်တၢ်ကသ့ လၢခရံာ်အိၣ်ဖျါထီၣ်လၢနပူၤ, လၢယပူၤကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်တနံၤအံၤ ကစၢ်ယွၤအကလုၢ်ကထါ လၢနၤဒီးယၤပဝဲကိးဂၤဒဲးအဂီၢ်လၢ Action louder than speak. တနံၤညါအံၤ နမ့ၢ်လံာ်မဲာ်ဖျၢၣ်လၢပှၤခဲလၢာ်ကွၢ်နၤဒီးဖးနၤဒီးထံၣ်ခရံာ်လၢနတၢ်အိၣ်မူပူၤတက့ၢ်. တၢ်ဘျုး.